ပှၤ ကဘၣ်ဂီၤနံၤဟါလၢဂၤ ဒီပုၢ်ဝဲၢ်သဝီဒီးနီၤ, နဒ် video ဒုးယဒိတကုာ်တကုာ်လီၤမး ဒုးမဲထီကွၢ်တကဲဘၣ်နီၤ, တၢ်ယဟဲဆှၣ်ဒီးဘျါတၢ်ဒ်လီၤ ဒ်သိးလၢ ယဟးဆှၣ်ကွၢ်မး တအီၣ်အိၣ်ဝဲဒ်သိး တဲသူဝၣ်သၣ်လၢအဂၤဟးဆှၣ်ကွၢ်နီၤ, နသ့ၣ်ဒုးအခါဒုးကစးထီၣ်မံဝဲခါမး, ယဝဲဟးဆှၣ်ကွၢ်ထိၣ်ဖိလံၣ်ဖိဒုးလီၤဝဲအိၣ်တနီၤ, ဒီးလါမဲခ့မးနီၤ, ပှၤဆှၣ်နသ့ၣ်ယဟးဂီၤဒုး ယတန့ၢ်အီၣ်တၢ်လၢအဂၤဒိၣ်ထီၣ်ဒံးဘၣ် တၢ်မ့ၢ် ယဟးကွၢ်ဒီးယၤန့ၣ်ဂီၢ်လီၤ, ဟးကွၢ်ဒီးလၢကဟးမံလၢပှၢ်မုၢ်နီၢ်အိၣ်ဒံးဘၣ်, တုၤလၢမ့ၢ်ဟးမံမုၢ်နီၢ်ကဒုးတဲတဘၣ်ယဲဘၣ်နီၤ, ဘၣ်တသ့ၣ်ကတိၤလီၤတၢ်မံၤမံၤယတဲတဘၣ်ဒံးယဲဘၣ်, နသ့ၣ် တုၤနတညါဒုးဘၣ်ဒီး ကဘၣ်ဟးမံတတီၤဖိ, အိၣ်ဒီးဟးမံဒ်လၢပှၢ်ပူၤလီၤထံတဝံၤလီၤ, လဲၤလၢခိတကိၣ်လဲၤလီၤထံတဝံၤလီၤလီၤ အဝဲန့ၣ်ဘၣ်ဂီၢ်ဖးလီၤကလဲၤယၤန့ၣ်န့ၣ်မးနီၤ, အဝဲဃီဒီး ယဟးဆှၣ်ဆိကမိၣ်ယကထီၣ်ဆှၣ်ကလဲၣ်န့ၣ်တီၤလၢတၢ်လူၤလၢန့ၣ်ပာ်ဒီး ကဲဒီးဝဲသ့ၣ်နီၤ ပကလဲၤဘၣ်တကိးနီၤ, ပှၤဒီးဝဲဒၣ်ယခီဃီပျီလံတဘ့ၣ်လံနီၤ, ယသရၣ်ဖိဂၤ အဒိတဘူၣ်ဘၣ်နီၤ အမဲာ်ဆှးတဲဝဲ, ပှဲၤထံ, တုၤလၢပျီဘ့ၣ်ယကထီၣ်လဲၣ်မး, တၢ်ဘ့ၣ်န့ၣ် အကဲတၢ်ကိးဝဲဒၣ်ပျီဒုး ကအိၣ်သၢဘ့ၣ်တၢ်လီၤ, သၢဘ့ၣ်န့ၣ်ကိးဝဲဒၣ်သ့ၣ်ဂီၤဘ့ၣ်ပျီဒံးလီၤ, ယကထီၣ်လၢဝၣ်ပျၢ်ယိကိးဝဲဒၣ်နီၤ, ယကဘၣ်ထီၣ်ကျဲလဲၣ်န့ၣ် ယကထီၣ်ဝၣ်ပျၢ်ယိ ယကထီၣ်ဆှၣ်ကွၢ်တၢ်လဲၣ်န့ၣ်တပျၢ်နီၤ, တၢ်ဒုး အပူၤကွံာ်ဟဲလ့တၢ်တိၢ်တၢ်မးမးလီၤတၢ်ဒုးနီၤ, အန့ၣ်အခါလါကပီၤမး, လါကပီၤဘျီ ကဲတၢ်ဟးလ့တၢ်တအဲၣ်မုာ်တဝါဒံးဘၣ်, နသရၣ်ဖိဂၤခူၣ်တက့ၤမးန့ၣ် ဝဲဘ့ၣ်န့ၣ် အကွၢ်ဝဲတၢ်ဒံးဘၣ်, ဟးခူၣ်ဂၤန့ၣ် ကျိကျိကျိ ထိၣ်ဒုးအီၣ်တၢ်ကအါလၢဂီၤခီမး, လၢလါခံဂီၤမး ဆိကမိၣ်ယကဟဲ ပှၤတကိးသ့ၣ်နီၤ ထံၣ်ညါဒုး ကဘၣ်က့ၤလီၤမုၢ်ဘၣ်လီၤလံ, လဲၤထီၣ်ကွၢ်လၢဝၣ်ပျၢ်ကၠိ, တၢ်လီၢ်အိၣ်ယဲ, တၢ်လီၢ်ဟးတနီၤ, တၢ်လီၢ်ဟး, ကဲဒၣ်ထူၣ်ဂ့ၤ ဝဲဒၣ်လီၢ်အိၣ်တနီၤ, ဝဲဂီၤ ဘၣ်ဒီးမုၢ်ဘၣ်လီၤလီၤ, လီၤသီၣ်ထီၣ်ယဲဘၣ်တၢၢ်, နဒၣ်က့ၤလီၤဒုး တတုၤလၢပှၤ, တတုၤလၢဟံၣ်ဒံးဘၣ်မး, အဘၣ်က့ၤမံတ့ၢ်ဖဲပှၤဒၢးသၢဖျၢၣ်တနၤလီၤ, အိၣ်ဃီမးဘၣ်က့ၤလီၤက့ၤလံ, ဟဲထီၣ်တၢ်တဘူးကီၢ်လံဘၣ်, တနံၤညါဟးဒီန့ၣ် နသ့ၣ်ဒုးဒီပုၢ်ဝဲၢ်သ့ၣ်ကထံၣ်ဘၣ်ဆ့ကၤတဘ့ၣ်လီၢ်လီၢ်လီၤမး, တၢ်ယတဲန့ၣ်ဟဲဝံၤဆ့ကူဆ့ကၤနီတဘ့ၣ် ဆိကမိၣ်လၢ ယဟဲယတမံတ့ၢ်ဘၣ်မး, ယကဲထီၣ်ဟးလိာ်ယၤ, ဟဲဒီး ဟးလိာ်ကွဲဒီးမုၢ်ညီယဲ, ဘျီ အဝဲဒၣ် ဟးမးယၤဆ့ကၤတဘ့ၣ်လီၢ်လီၢ် နကပၢၤလၢ နသ့ၣ်လိၣ်ဘၣ်မး, ပှၤကညီန့ၣ်ဃုဃာ်တၢ်န့ၣ် ကဘၣ်အိၣ်ယဲလီၤမး, မၤလၢသီကဲဘှဲလဲၤလဲၤဒုးမၤပ့ၢ်ဝဲလဲၣ် ပှၤမူခိၣ်စူၤလံနၤ ဘၣ်အိၣ်လၢလိၣ်လၢ်ဖလၢ်ဝဲအံၤ, မူခိၣ်ဘ့ၣ်ပှၤကွၢ်ကၠိဃဲဒီး အဝဲသဲးလီၤဒ် မူခိၣ်အကိာ်ဒီး အဝဲစူၤဒ်ယၤတဘၣ်ဘၣ်, အဝဲမ့ၢ်သိးဒုးမၢလိာ်တဲဘၣ် သိးတဲဝဲဒၣ်တၢ်ဘျုးဖးထီ, ကဲလၢကဲဒုးသိးကယါဘျုးဘိဝဲဒုး, မၤကျီလဲၤလဲၤ, သိးဒုးဒၣ် မူခိၣ်စူၤယါသိးအါလံဒီး အဝဲမၤဝဲဒ်သိးအရးထီၣ်ဂၤဒီး ထဲအ့ၣ်ဝဲပှၤ မၤပ့ၢ်ဒီး ပှၤစူၤတၢ်စူၤဖးဒိၣ်ညါ, ခိၣ်စူၤလီၤလံ, သ့ မူခိၣ်စူၤယါမ့ၢ်ဘၣ်လါခံဒုးဒ့ၣ်လီၤတဘ့ၣ်, ပှၤဘျီညါမူခိၣ်စူၤလီၤပ့ၤလံတကိးသ့ၣ်, ခိၣ်စူၤလီၤပ့ၤဒုးဘၣ်တၢၢ်လီၤလီၤပှၤ, အဝဲဒၣ် 4 နၣ်ရံၣ်လံမး, ကဘၣ်တၢၢ်လီၤလီၤ, က့ၤလီၤ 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 က့ၤလီၤလိၤ တုၤလၢဒၢးသၢဖျၢၣ်လီၤ. မူခိၣ်ဘ့ၣ်စူၤပသ့ဒ်အီၤအီၤ, သိးဒုးဒီးကဟးထီၣ်ဂၤ တဘျုးဘိဝဲဝဲဒီး ပှၤတကိးသ့ၣ်နီၤ မဟါတနံၤလဲၤဘျဲလဲၤထံၣ်နီတမံၤဘၣ်, ဟးက့ၤဆိကမိၣ်မုၢ်နၤခါကဟးလဲၤတၢ်ထံၣ်ဒီး ဟးလဲၤတၢ်တသ့, မူခိၣ်ဘ့ၣ်ပစူၤဂၤဒ် ဟးတသ့နီတပူၤလၢၤဒီး ဟးက့ၤတုၤမူခိၣ်စူၤ စူၤ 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 စူၤ, မူခိၣ်စူၤလဲၤလိၤ, တဂီၤညါဂီၤယအဲၣ်ခိးခးလံမး, ယခိးခးလံ လံဒုးခးချုး ခးချုးတထံၣ်တထံၣ်ဘၣ်, ခးချုးတအါထံၣ်ဘၣ်နီၤ, ဒ်သိးလၢကတဲမၤညါလဲၣ်, ကျိပိာ်ထီၣ်လီၤဝဲဒ်လီၤအံၤန့ၣ်တဒုဒီး, ကဲလံၣ်ဂီၤသးမး, ဖးဒိၣ်ဒုးယဲ, ချၢဃံသူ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 န့ၣ်, လုၢ်ဂီၤသး န့ၣ်တဒုလီၤ န့ၣ်တဒုယဘၣ်လီၤဃုထံတဘိးဝဲလီၤရ့းတံၢ်လၢကွၢ်ဝဲ တၢ်ဘ့တၢ်လီၤန့ၣ် ဟးဘျဲဟး ပှၤတကိးသ့ၣ်ဧၢနီၤ, အဝဲဟး န့ၢ်အီၣ်တၢ်နီတမံၤဘၣ် န့ၢ်အီၣ်လံတဒုလီၤဝဲ, လၢဒုးဘၣ်လံ, ယခးမူကီၢ်ဒုး, ယခးလၢခိၣ်တိၤတနီၣ်ဒၢနုအဆၣ်ချံ ယလဲၤဃုကွၢ်ဝဲ, ယခးပိာ်ဒီးကစၢ်ပဲာ်ဂ့ၤဒီးနၤဝဲ, အဆၣ်ချံတပာ်ဒီး လီၤန့ၢ်သ့လဲၣ်, ခးခးတၢ်ဒီးကျိဆၣ်ချံတနီၣ်လီၤ ဒၢနုဘၣ်ဒီး လီၤညါဒုးကဘၣ်တၢၢ်လီၤက့ၤလၢဟံၣ်လီၤ, မနုၤလဲၣ်ဒဲး, နတဲယၤလဲၣ်, တၢ်ဒိၣ်ဂီၤခီဟးဆှၣ်ခးဘၣ်ထံၣ်ထံၣ်, အခိၣ်တိယချုးသ့ၣ်ညါဘၣ် မဟါတနံၤန့ၣ် ဖဲယခးတခိၣ်အခံန့ၣ် အဝဲ ကတဲယၤလဲၣ်, အအိၣ်ဘျုးဒုညါ တသ့ၣ်ညါဟဲထီၣ်ကၠီအံၤယၤလၢယီၤဒီး, ခးတချုးနီတဒုဒီး တသ့ၣ်ညါဂၤဟဲထီၣ်မၤဘုဘှၢ တၢ်ဃုဒုးယၤလီၤမး တၢ်မ့ၢ် ယဃုယမ့ၢ်တိယခးယမး ဒ်သိးလၢယဟးဆှၣ်, ယဟးဆှၣ်ကွၢ်ဒီးသ့ၣ်သူကွၢ်သၣ်နီၤ, တနံၣ်ညါဃီကတဲထိၣ်ဖိ, ပအီၣ်ဒိၣ်ဒိၣ်အတီၤဘျီသၣ်မံဂ့ၤထီၣ်ဘျီ ထိၣ်ဖိဘှီၣ်ဒီး, ဒ်သိးဖါတံၢ်ဂၤတဲဒၣ်ဘူးလၢအကလၢာ်ခဲကိးန့ၣ် တဲဝဲ အၢ ထံၣ်ညါန့ၣ် အီၣ်အီၣ်ဂၤရၣ်တဲဝဲ, အခါဘၣ်ဒီးအသၣ်အါနၤ လဲၤလိၣ်အိၣ်လၢာ်လၢတၢ်အသၣ်စးထီၣ်မံဝဲအခါအံၤ, နသ့ၣ်ယလဲၤမၤဟါလၢသ့ၣ်ဂီၤဘ့ၣ်ဒဲးန့ၣ် မံတအဲၣ်ဂ့ၤလၢာ်ဒံးဘၣ် ဖဲဟဲမံမိၢ်ကျိထီၣ် လဲၤလဲၤဒဲးယဲလီၤ, နသ့ၣ်ဆိကမိၣ်ဒုး တယံာ်ဘၣ်ဒုးမံလီၤမး, တနွံနွံဘျဲၣ်ဘျဲၣ်, ဒီးတမုၢ်တကိးလၢကွၢ်တၢ်မူကိးဒံကီးနီၤ စံးဘျုးသုလၢကၠီဘၣ်နီၤ, လၢတဂီၤညါဃီဒုး ကဘၣ် bye bye နီၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဒံကိးဂၤ bye.